လၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တနၤညါယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ် အမံၤအသၣ်န့ၣ်လီၤ. လဲၤဆိလၢပှၤတိခိၣ်တဒူၣ်နီၤ, တၢ်တဒူၣ်အံၤဆှၢဃီၤဝဲဒၣ်စ့ 310500 ပီၢ်, 310500 ပီၢ်န့ၣ်ဒီး အဝဲပှၤမၤစၢၤတၢ်န့ၣ် အမံၤအသၣ်အိၣ်ဝဲဒၣ်ဒ်အံၤ, မုၢ်ဂၤထံဆံၣ်ဘီန့ၣ် ယဲၢ်ပီၢ်, မုၢ်ဂၤတးပီ တပီၢ် 80, မုၢ်ဂၤထံညၣ်ပီၢ် တပီၢ်, မုၢ်ဂၤကြူကံ 20, ဆီဖါမိန့ၣ် 20, ဖါတံၢ်သူၣ်လီၤန့ၣ် 50, စါအီၤန့ၣ် 20, ဆ့ၣ်ဆူၣ်န့ၣ် 20, ဖါလ့ၤခိၣ်န့ၣ် 20, ဖါမ့ၤဘိၣ်န့ၣ် 20, အိမဟါ သီခါတလးညၣ်ဖၠၣ်န့ၣ် 50, ဖါကဒိခိၣ်န့ၣ် 20, အဲၣ်ဒါထူန့ၣ် 20, ပှၤမၤစၢၤတၢ်သ့ၣ်တဖၣ်န့ၣ် အိၣ်ဝဲဒၣ်တၢ်လီၢ်တၢ်ကျဲန့ၣ် လၢအိမဟါ Nebraska ကီၢ်အမဲရကၤ, ဒီးပှၤတီခိၣ်ရိၣ်မဲန့ၣ် မုၢ်ဂၤထံဆံၣ်ဘီန့ၣ်လီၤ. စ့သ့ၣ်တဖၣ်အံၤ အဝဲမၢလီၤဃာ်ယၤ တဲဝဲဒၣ်မၢမၤစၢၤဝဲဒၣ် သုးခိၣ်ရၤဘိ ဒီးအပှၤသ့ၣ်တဖၣ် အတၢ်အီၣ်ပှ့ၤခဲလၢာ်န့ၣ်လီၤ. ခီပညီန့ၣ်ဒီး မၤစၢၤဝဲဒၣ်သုးခိၣ်ရၤဘိ အတၢ်အီၣ်ပှ့ၤန့ၣ် 310500 ပီၢ်ခဲလၢာ်န့ၣ်လီၤ. စ့တခါယလွဲန့ၢ်အီၤလၢသုးခိၣ်ရၤဘိအိၣ်ဝံၤလံ, ဘၣ်ဆၣ်နာ်က့ဒီး သုးခိၣ်ရၤဘိန့ၣ် အဝဲတချုးဒံးဘၣ်, တချုးလၢကကတိၤလီၤစံးဘျုးစံးဖှိၣ်တၢ်ဒံးဘၣ်, အဃိသတးန့ၣ်ဒီး ဘၣ်ခိးလၢအချုးတဘျီမးနီၤ. အဝဲအံၤမ့ၢ်ဝဲဒၣ် ပှၤမၤစၢၤတၢ် လၢအိၣ်လၢအိမဟါ Nebraska ဆှၢခီဖျိဝဲဒၣ် လၢမုၢ်ဂၤထံဆံၣ်ဘီ အစုပူၤသ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဒူၣ်ကဒီးနီၤ. တၢ်တဒူၣ်အံၤန့ၣ် အဝဲဆှၢဃီၤဝဲဒၣ်စ့ ခဲလၢာ်န့ၣ် 12699 ဘး ဒီးအစတၢ 60, အစတၢ 60 ခါန့ၣ် တန့ၢ်ဘၣ်ဘၣ်, န့ၢ်ဘၣ်ဝဲဒၣ်စ့ 12699 ဘး, 12699 ဘး. ဝံၤဘျီန့ၣ် စ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် အဝဲဒၣ် ကဲဝဲဒၣ်ကညီတဝၢတဖု ကိးဝဲဒၣ်လၢ Clarksville, Arkansas ကညီတဝၢ, ဒီးစ့သ့ၣ်တဖၣ်အံၤ အဝဲမၢလီၤဃာ်ဝဲဒၣ်ဒ်အံၤ, တိခိၣ်တခါန့ၣ် မၤစၢၤဝဲဒၣ်သုးခိၣ်ရၤဘိတၢ်ချံတၢ်သၣ်ပှ့ၤန့ၣ် 5000 ဘး, ဒီးတၢ်တခါန့ၣ် ယတလွဲန့ၢ်ဘၣ်သုးခိၣ်ရၤဘိဒံးဘၣ်, ယဆိကမိၣ်သးလၢဂီၤတနံၤမး ယကသုးကျဲၤမၤဝံၤန့ၢ်က့ၤ စ့တခါအံၤ, ဝံၤဘျီဆူမဲာ်ညါတခါန့ၣ် မၤစၢၤဝဲဒၣ်သုးခိၣ်အဲၣ်မၠးထူအဟုသးပှ့ၤန့ၣ် 2000 ဘး, စ့တခါအံၤသနာ်က့ ယဆိကမိၣ်သးလၢ အဝဲဒၣ်ဟုသးပှ့ၤလၢသုးခိၣ်အဲၣ်မၠးထူအဂီၢ်န့ၣ် ယပာ်ဖျါထီၣ်လၢယတချုးဆိက့ဒံးဘၣ်လံ, ဒီးန့ၢ်အါထီၣ်ဒီး 2000 ဒီး ယဆိကမိၣ်သးဟုသးန့ၣ် အထၢၣ် 100 ဒုးပှ့ၤန့ၢ်လံ, ယဆိကမိၣ်သးယပာ်လီၤတၢ်တခါအံၤဝံၤဘျီန့ၣ်ဒီး ယကဆဲးကျိးပှၤဘၣ်မူဘၣ်ဒါလီၤ, လၢဂီၤန့ၣ် ယဆိကမိၣ်သးလၢယကလဲၤပှ့ၤန့ၢ် အဝဲအဟုသးလီၤ. မၤစၢၤသုးခိၣ်အဲၣ်မၠးထူ ဟုသးပှ့ၤ 2000, ဝံၤဘျီန့ၣ် မၤစၢၤဝဲဒၣ်ပှၤဃ့ၢ်မှံဟးဖျိးလၢသုးက့ဃုန့ၣ် 290,000, ပှၤစံၣ်တၢ်ဒုးသ့ၣ်တဖၣ် 290,000, ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤဝဲဒၣ် 30699 ဘးန့ၣ် အဝဲဟ့ၣ်လီၤယၤ ဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် Clarksville, Arkansas ကညီတဝၢ လၢအဝဲဒၣ်ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီးနီၤ, တၢ်တဂၤအံၤ အကဲဝဲတဒူၣ်နီၤ ဝံသးစူၤနီၤ ဆှၢဃီၤဝဲဒၣ်စ့ 17116 ဘး ဒီးအစတၢ 60, အစတၢ 60 ဒုးတန့ၢ်ဘၣ်စ့ၢ်ကီးဘၣ်, န့ၢ်ဘၣ်ဝဲဒၣ်စ့ 17116 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် အမံၤအသၣ်အိၣ်ဝဲဒၣ်ဒ်အံၤ, ဒံၣ်တူတူဖံတပီၤ, ကၠီၤမါစၢၤဖံတပီၤ, စူၤရံစးမိ 50, စီၤဒၤဘျဲၣ်တပီၤ, တသ့ၣ်ညါမံၤဘၣ် 60, ဖုယီၢ်န့ၣ်တပီၤ, ဒီးပှၤဟူးဂဲၤ ပှၤလၢတၢ်ဆှၢကျုၢ်ဆှၢစ့တဘျီညါအံၤန့ၣ် မ့ၢ်ဝဲဒၣ်ဖုယီၢ်န့ၣ်လီၤ. ဒီးပှၤမၤစၢၤတၢ်သ့ၣ်တဖၣ်န့ၣ် အိၣ်ဝဲဒၣ်တၢ်လီၢ်န့ၣ်လၢဟူရီ လၢ South Dakota ကီၢ်အမဲရကၤန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ဖုယီၢ်အဝဲမၢလီၤဃာ်ယၤ မၤစၢၤဝဲဒၣ်သုးခိၣ်အဲၣ်ခွံန့ၣ် 130,000, 130,000, ဝံၤဘျီအစ့အိၣ်တ့ၢ်က့ၤဝဲဒၣ် 41016 ဘးန့ၣ် အဝဲဒၣ်မၤစၢၤယၤလိၤလိၤလီၤ မ့ၢ်တဲလိၤလိၤ မၤစၢၤယၤ လၢတၢ်စံၣ်ထီၣ်စံၣ်လီၤလၢကသံၣ်ကသီပှ့ၤဧါ ဝံၤဘျီန့ၣ်ဒီး တနီၤဝဲဒၣ် မၤစၢၤဝဲဒၣ်ပှၤထုးစ့လဲၣ်န့ၣ်လီၤ. လွံၢ်မၢတပီၢ်တဆံဃုဘးန့ၣ်လီၤ. ယၤဒီးပှၤထုးစ့လဲၣ်အဂီၢ် ဒီးအဝဲအံၤမ့ၢ်ဝဲဒၣ် ဒ်တူတူဖံ ကၠီၤမါစၢၤဖံ ကၠူရံစၢ်မူ စီၤဒါဘျဲၣ် ဒီးဖုယီၤ ဒီးပှၤလၢတဘၣ်တၢ်သ့ၣ်ညါမံၤဘၣ်တဂၤ အိၣ်ဝဲဒၣ်လၢဝ့ၢ်ဟူရီၤ South Dakota ကီၢ်အမဲရကၤ အတၢ်မၤစၢၤ သုးခိၣ်အဲၣ်ခွံန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီးနီၤ အကတၢၢ်တဂၤနီၤ တၢ်တဂၤအံၤ အဝဲဆှၢဃီၤဝဲဒၣ်စ့34737 ဘး ဒီးအစတၢ် 80 ဒီးအစတၢ် 80 ဒုးတန့ၢ်ဘၣ်စ့ၢ်ကီးဘၣ် န့ၢ်ဘၣ်ဝဲဒၣ်စ့34737 ဘး ဒီးစ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ပာ်ဖျါဝဲဒၣ်အမံၤခံဂၤ စီၤဝါ တၢ်တဂၤအံၤန့ၣ် အဝဲအိၣ်ဝဲဒၣ်ဝ့ၢ်န့ၣ်လၢ Crete လၢ Nebraska မၤစၢၤဝဲဒၣ်ခံပီၢ် ဝံၤဘျီန့ၣ်ဒီး ဆူမဲာ်ညါတဂၤန့ၣ် ဒ့ဒါ အံၤတဂၤန့ၣ်အိၣ်လၢ Lincoln Nebraska မၤစၢၤဝဲဒၣ်ဃုပီၢ် ပာ်ဖျါမံၤထဲခံဂၤလီၤ. ပာ်တီခိၣ်ရိၣ်မဲခီန့ၣ်ဒီး မ့ၢ်ဝဲဒၣ်လၢမီၤစံၤ ဒီးအသကိးခံဂၤ အဝဲအံၤမ့ၢ်ဝဲဒၣ်ပှၤတီခိၣ်ရိၣ်မဲန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် အဝဲဒၣ်မၢလီၤဃာ်ဝဲဒၣ်ဒ် မၤစၢၤဝဲဒၣ် သုးခိၣ်ပၢ်မှ့ လၢ KTLA လၢဆၣ်ကဆီ သုးရ့ၣ်တကပၤ သုးရ့ၣ်တၢ သုးရ့ၣ်ခိၣ် အဝဲဒၣ်ဒီဘူးလိာ်သးဒီးသုးခိၣ်အဲၣ်ခွံ သုးခိၣ်ပၢ်မှ့န့ၣ် မၤစၢၤဝဲဒၣ် 310,000 အဝံသးစူၤ 31737 ဘး 31737 ဘး ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤဝဲသၢမၢန့ၣ် အဝဲဟ့ၣ်လီၤယၤဒီးပှၤထုးစ့လဲၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် စီၤဝါ ဒီးဒ့ဒါ အိၣ်ဝဲဒၣ်လၢ Nebraska ဒီးပှၤတီခိၣ်ရိၣ်မဲန့ၣ် မီၤစံၤ ဒီးအသကိးခံဂၤ သ့ၣ်တဖၣ်အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤမ့ၢ်ဝဲဒၣ် ပှၤမံၤပှၤသၣ်လၢအဝဲဆှၢဃီၤဝဲဒၣ်တၢ်မၤစၢၤလၢ မဟါတနံၤဒီးတနံၤညါအံၤန့ၣ်လီၤ. အဝဲဒၣ် တနီၤနီၤဆှၢဃီၤဝဲဒၣ်တသီခံသီလံ အကစၢ်ဒုးကအိၣ်ခိးကနၣ်က့ၤဝဲဒၣ်တၢ်ခီ အဃိသတးဒီးန့ၣ်ဒီး ပာ်ဖျါထီၣ်န့ၢ်က့ၤ အသုဝဲသ့ၣ်တဖၣ်လံ ဒီးစံးဘျုးစံးဖှိၣ်ဘၣ်သုဒိၣ်မးလီၤ. လၢသုအဲၣ်ဘၣ်သုပှၤကလုာ် သုအဲၣ်ဘၣ်သုခိၣ်သုနၢ် သုအဲၣ်ဘၣ်သုသုးမုၢ်သံၣ်ဘိသ့ၣ်တဖၣ် ဒီးသုအဲၣ်ဘၣ်ဃုာ်ဒီးယၤစ့ၢ်ကီး သုဆှၢဃီၤတၢ်မၤစၢၤသ့ၣ်တဖၣ်န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. မ့မ့ၢ်လၢသုးခိၣ်အဲၣ်ခွံဒီးသုးခိၣ်ပၢ်မှ့န့ၣ် အစ့န့ၣ် ယဆိကမိၣ်သးယကလဲၤကျဲၤဝံၤနီၣ် ကျဲၤဝံၤနီၣ် ကျဲၤဝံၤတသ့ဒံးဘၣ် စ့ဟဲနုာ်ဒံး ယဆိကမိၣ်သးလၢ ယကဘၣ်မၤန့ၢ်အီၤမ့ၢ်လီၤတံၢ်လီၤဆဲး ခီလၢမ့ၢ်လီၤကယၤမ့ၢ်ကတၢၢ်တယဲၢ်မး ယဆိကမိၣ်သးယကလဲၤဟ့ၣ်လီၤကွံာ်အီၤခဲလၢာ်တပျၢ်ဃီ ကယဲၢ်မ့ၢ်ပှၤလံၤဒၢန့ၣ် ကဘၣ်ယၤကအိၣ်ဖျၢၣ် 10 လံဂၤနီၤ လၢပှၤမၤစၢၤအသုဝဲသ့ၣ်တဖၣ်န့ၣ် အဃိသတးဒီးန့ၣ်ဒီး ယဆိကမိၣ်သးလၢ မ့ၢ်လီၤတံၢ်လီၤဆဲး မ့ၢ်ပတုာ်တန့ၢ်ဘၣ် ယကလဲၤမၤဝံၤမၤတဲာ်န့ၢ်က့ၤအီၤန့ၣ်လီၤ. အဝဲဒၣ် ဘၣ်ဃးဒီးသုးခိၣ် အဝဲဒၣ်အဲၣ်ခွံသ့ၣ်တဖၣ်အစ့နီၤ. တနၤညါအံၤ မ့ၢ်ဝဲဒၣ်ကျိၣ်စ့ ဒီးအတၢ်ပာ်ဖျါဒုးသ့ၣ်ညါ တမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.